ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ မ့ၢ်ဝဲဒၣ်လါယိၤလံ 17 သီ, 2024, လၢပအဲၣ်ဒိးဟဲက့ၤနုာ်လီၤဒီးတဲသကိးတၢ်ဘၣ်ဃး ပပှၤကညီအထံရူၢ်ကီၢ်သဲးအတကွီၢ်ပူၤ, ဒီးတဟါညါအဲၣ်ဒိးကနၣ်စ့ၢ်ကီးဝဲဒၣ် ဒုးကနၣ်စ့ၢ်ကီးဝဲဒၣ်ပ KNDO သုးခိၣ်ကျၢၢ် ဆံးလ့ၣ် အတၢ်ကတိၤလီၤ. အဃိန့ၣ်ဒီး ကဲဝဲဒၣ်တၢ်တခါလၢအဘၣ်, ဒီးအကဲဝဲဒၣ်တၢ်တခါလၢအဘၣ်လၢတၢ်သူတ့ၢ်လံအီၤလံ, တၢ်သူတ့ၢ်အီၤလၢအမ့ၢ်တၢ်ဘၣ်တခါလၢဒ်သိး တၢ်သုတကဲထီၣ်တဂ့ၤ, မ့တမ့ၢ်တၢ်သု တၢ်ဆီတလဲသုဒီးတဂ့ၤ, မ့ၢ်တၢ်ကတိၤတဖျၢၣ်တၢ်သူတ့ၢ်အီၤ, ဒီးမ့ၢ်ဒၣ်တၢ်ဘျီတ့ၢ်ဝဲဒၣ်ကမျၢၢ်ကျဲတခါလၢ အကဲထီၣ်လိၣ်ထီၣ်ဝဲဒၣ်လၢ အဂ့ၤအဘၣ်တကပၤ, ခီမ့ၢ်ဒီးနမ့ၢ်တြီဝဲဒၣ်ကမျၢၢ်လၢ ဒ်န့ၣ်ဒ်န့ၣ်န့ၣ်ဒီး ကမျၢၢ်န့ၣ် အါတက့ၢ်ထီဒါ နာ်က့တၢ်ကတိၤတထံၣ်လၢအဝဲပှၤသူညီနုၢ်ဝဲပထံၣ်ဘၣ်တဘျုးကၠိလံ. အဃိဒီး တၢ်ကတိၤတဖျၢၣ်လၢအကဲဒၣ် မ့မ့ၢ်ပပှၤကညီတနီၤနီၤန့ၣ်ဒီး အဝဲဆိကမိၣ်ဝဲလၢအမ့ၢ်တၢ်မ့ၢ်တၢ်တီနီၢ်ကီၢ်, ဒီးအမ့ၢ်ဝဲဒၣ်တၢ်နီၢ်နီၢ်လၢပကြၢးမၤအီၤန့ၣ်လီၤ. အနီၢ်ကီၢ်န့ၣ် မ့ၢ်ဝဲဒၣ်တၢ်သူဝဲဒၣ်တၢ်ကတိၤအံၤဒ်သိးလၢ ပှၤတကၠိၤဒီးတကၠိၤ အဒူၣ်အဆၢ အဆၢကတီၢ်ဒၣ်ဝဲ ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိဒီး တချုးဒံးလၢပလဲၤဒံးလၢတၢ်တဲသကိး တၢ်အိၣ်သး ပှၤကညီထံရူၢ်ကီၢ်သဲးတၢ်အိၣ်သးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲး ဆူကီၢ်သူလ့ၤ direction လၢဟးကတၢၢ်တၢ်ကစီၣ်ဝဲန့ၣ်လီၤ. သုးခိၣ်ဆံးလ့ၣ်ဒီး ယတသ့ၣ်ညါဘၣ်ဒီး ယတတဲဘၣ်တၢ်ဒီးနီတဘျီဘၣ်, ဒီးအဝဲတဲန့ၣ်ဒီး ယအဲၣ်ဒိးဟ့ၣ်တၢ်ယူးယီၣ် မၤတ့ၢ်တၢ်လၢပှၤကလုာ်အဂီၢ်, ဒ်အဝဲ ဒ်သိးယတဲတ့ၢ်အဂ့ၢ်လၢညါတစဲးဖိ, ဒ်အဝဲတၢ်လီၤဘၣ်အီၤအသိးဒီးမၤဝဲဒၣ်အဂ့ၤကတၢၢ်, မ့မ့ၢ်လၢအကစၢ်ဒၣ်ဝဲ အ speech မ့ၢ်ဂ့ၤ, အကစၢ်ဒၣ်ဝဲ အ object အ ambition လၢ ကဘၣ်မၤဒ်လဲၣ်, ကဘၣ်ပျၢ်ကျဲဒ်လဲၣ်, ကဘၣ်ပိာ်ဖးသးကလးလီၤဒ်လဲၣ်ဒီး ယတထံၣ်ကြီဘၣ်. နာ်က့ဒီး အမ့ၢ်ခိၣ်နၢ်တဂၤလၢယအဲၣ်ဒိးတဲလၢ ခီမ့ၢ်ဒ်တၢ်ကလုၢ်ဒီးမၤဝဲဒၣ်အဂ့ၤကတၢၢ်, ဒီးန့ၢ်ဘၣ်မူဒါလၢတၢ်ပာ်ပနီၣ်အီၤအသိးန့ၣ်လီၤ. အအံၤမ့ၢ်ဒၣ်ယဟ့ၣ်တၢ်ယူးယီၣ်တၢ်လၤကပီၤဆိအဝဲန့ၣ်လီၤ. နာ်သက့ဒီးတၢ်လၢပအဲၣ်ဒိးတဟါညါအံၤန့ၣ် အဝဲတမ့ၢ်ထဲပ KNDO တဖုအတၢ်ကတိၤ, ပအဲၣ်ဒိးတဲတၢ်ကရၢကရိကိးဖုဒဲး, အဝဲတဲတၢ်အံၤဟီန့ၣ်ဒီး ယဟဲက့ၤကဒါက့ၤလၢတၢ်ကရၢကရိကိးဖုဒဲးအခၢၣ်စး, ဘၣ်မနုၤပှၤသူဝဲဒၣ်တၢ်ကတိၤဝဲအံၤန့ၣ်လဲၣ်န့ၣ်ဒီး မၤသးတၢ်ကတိၤဝဲပှၤသူလၢပှၤတမၤတၢ်အဂီၢ်ဘၣ်. မ့ၢ်တၢ်သူအီၤလၢ ဒ်သိးလၢတၢ်ကတိၤတဖျၢၣ်လၢအကဲထီၣ်လိၣ်ထီၣ်တ့ၢ်လံလၢပှၤကညီနာ်ညီနုၢ်အီၤအဃိန့ၣ်ဒီး ဘၣ်တၢ်သူအီၤန့ၣ်လီၤန့ၣ်ဒီး ယအဲၣ်ဒိးတဲန့ၣ်န့ၣ်လီၤ. ကဲတချုးဒံးလၢပလဲၤတဲတၢ်ဂ့ၢ်ဝဲဒၣ်ဘၣ်န့ၣ်လီၤ. အဝဲဒၣ်ဒ်သိးပဒုးကနၣ်သုတစဲးဆိလၢပှၤကနၣ်ဝဲဝံၤလံ တၢ်ပှၤကွၢ်ဖးတၢ်လံ. အဃိန့ၣ်ဒီး တလၢပှဲၤဒံးဘၣ်ဆၣ်သနာ်က့ဒီး ပထဲ KNDO ဒီးပမၤလၢပှဲၤတန့ၢ်ဘၣ်. ပအဲၣ်ဒိးလၢပပှၤကညီဒီတကလုာ် မ့ၢ်လၢပဟူးဂဲၤလၢ ပှၤကညီဒီတကလုာ်အတၢ်မိၣ်န့ၢ်သးလီလၢတၢ်သူၣ်ထီၣ်က့ၤပှၤကညီထံကီၢ်အဂီၢ်အဃိဒီး ပအဲၣ်ဒိးလၢပှၤကညီဒီတကလုာ်ကပာ်ဃုာ်ပာ် ကဲ ပမ့ၢ်တဲတၢ်ကတိၤဒီး အဝဲဒၣ် ဖဲလၢကီၢ် KNDO မ့ၢ်န့ၣ် အဝဲကတိၤလီၤခီမီန့ၣ်ဒီး လၢတၢ်ကဒုးန့ၢ်က့ၤထံဒုးန့ၢ်က့ၤကီၢ်အဂီၢ်န့ၣ်န့ၣ် ထဲ KNDO မၤတသ့ဘၣ်, ထဲ KNLA သ့ဘၣ်, ဘၣ်မ့ၢ်ပှၤကညီဖိလၢကီၢ်ပူၤကီၢ်ချၢပာ်ဃုာ်ဂီၢ်ဃုာ်ဝဲဒၣ်န့ၣ်လီၤ. ဘၣ်မနုၤလဲၣ်, အဝဲကတိၤတၢ်ကသူၣ်ထီၣ်ထံသူၣ်ထီၣ်ကီၢ်အဂီၢ်, ဖဲအံၤန့ၣ်န့ၣ် မ့ၢ်တၢ်ကတိၤတဖျၢၣ်လၢခီမီန့ၣ်ဒီး ကျၢၢ်ဘၢဒီး ဟ့ၣ်ဝဲဒၣ်တၢ်သူၣ်မံသးမုာ်လၢ KNU သ့ၣ်တဖၣ် လၢအလဲၤဝဲဒၣ်လၢ federal သ့ၣ်တဖၣ်အံၤန့ၣ်န့ၣ်, မ့ၢ်ဒ်သိးလၢအဝဲသ့ၣ်တဖၣ်အံၤ KNU ခိၣ်နၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ဖျိထီၣ်ကၠိလၢကီၢ်ပယီၤအါတက့ၢ်, တက္ကသိုလ် ဖျိထီၣ်ကၠိဒိၣ်ကၠိထီလၢကီၢ်ပယီၤသ့ၣ်တဖၣ်ဒီး အဘၣ်သူတၢ်ကတိၤဒ်လဲၣ်ဒီး ဒ်သိးလၢ အဝဲကန့ၢ်ဘၣ်တၢ်ဆီၣ်ထွဲမၤစၢၤအဂီၢ်န့ၣ် အကဘၣ်သူပှၤသ့ၣ်တဖၣ်ဒ်လဲၣ်န့ၣ်ဒီး အဝဲသ့ၣ်တဖၣ်အ strategy န့ၣ်ဒီး ပာ်လီၤဝဲတခါတခါန့ၣ်ဒီး လၢသုးမုၢ်သံၣ်ဘိအပူၤခိၣ်နၢ်တဂၤတဂၤအပူၤ အဃိဒီးယအဲၣ်ဒိးကတိၤတၢ်လိၤလိၤဒီး ပသုးခိၣ်ဆှံလ့ၣ်လၢ ခီဖျိဒီးအဝဲလီၢ်လၢအမ့ၢ် KNDO ပှၤဒုးဒၣ်တၢ်ပၢၢ်ဆၢဖးဒိၣ်တဂၤလၢသုး လၢအကဲထီၣ်ဆိကတၢၢ်တဖု အဃိဒီးအဝဲကဘၣ်ဂဲၤဆၢထၢၣ် ဖျိဖျိဖျါဖျါထံရူၢ်ကီၢ်သဲးဒါလီၤ. ခီဖျိန့ၣ်ဒီး အတဘၣ်မ့ၢ်လၢ ဒ်ပှၤတဲအသိး ဒီးမၤဝဲခဲလၢာ်တမ့ၢ်ဘၣ်. ဒီးယကနၣ်လၢအတမ့ၢ်ဒ်အတမ့ၢ်ဒ်န့ၣ်ဘၣ်. နာ်က့န့ၣ်ဒီး တၢ်အိၣ်သးလၢမုၢ်မဆါတနံၤညါအံၤန့ၣ်န့ၣ် ပ KNU ထီဘိယတဲတၢ် ပ KNU န့ၣ်ဒီး အတမၤတၢ်လၢတၢ်ကသူၣ်ထီၣ်ကီၢ်သူလ့ၤအဂီၢ်ဘၣ်န့ၣ်ဒီး ကီၢ်သူလ့ၤကဘၣ်အိၣ်ဖျါထီၣ်ဒီးအထံကီၢ် ကဘၣ်အိၣ်ဒီးအကျိၣ်စ့ ကဘၣ်အိၣ်ဒီးကဘီယူၤပျီ ကအိၣ်ဒီး passport ကအိၣ်ဒီး citizenship ဒၣ်ဝဲန့ၣ်ဒီး အတကတိၤဝဲ အတအိးထီၣ်ဝဲအထးခိၣ်နီၤ. နာ်က့ဒီးအဝဲသ့ၣ်တဖၣ်အိၣ်လၢတၢ်ဖီလာ် ဒီးကတိၤဒၣ်ဝဲအံၤ ဒီးမ့မ့ၢ်ဒ်န့ၣ်ဟီန့ၣ်ဒီး အဝဲကဲဒၣ်ဒ်သိး အဝဲမ့ၢ်ဝဲဒၣ်တၢ်မၤလၢပှဲၤထီၣ်န့ၢ်ဝဲဒၣ်ပ KNU လၢအလဲၤဝဲဒၣ် federal သ့ၣ်တဖၣ်န့ၣ် ဘၣ်မနုၤလဲၣ် အဝဲတၢ်သ့ၣ်တဖၣ်မ့ၢ်တကတိၤတၢ်ဒံးဘၣ်န့ၣ်ဒီး ဘၣ်သ့ၣ်ညါလီၤ KTLA န့ၣ်ဒီး ဟီၣ်ခိၣ်ချၢဒီဘ့ၣ်ကပိာ်ဖးထီၣ်, ကီၢ်သူလ့ၤဒီဘ့ၣ်န့ၣ်ကပိာ်ဖးသးကလၤထီၣ်လီၤ. အဃိန့ၣ်န့ၣ် ဒ်သိးလၢတၢ်ဂ့ၢ်ဝဲသုတပိာ်ဖးသးကလၤထီၣ်က့ၤန့ၣ် ပှၤသ့ၣ်တဖၣ်န့ၣ် သူဝဲဒၣ်ပခိၣ်ပနၢ်သ့ၣ်တဖၣ်အံၤ ဒီးသူဝဲဒၣ်တၢ်ကတိၤလၢပကသူၣ်ထီၣ်ထံသူၣ်ထီၣ်ကီၢ် ပကဒုးတၢ် အနီၢ်ကီၢ်ဟီန့ၣ်ဒီး ပတဲတ့ၢ်ဒံး ပပှၤကညီအတၢ်ပၢၢ်ဆၢန့ၣ်ဒီး အဒုးတၢ်လၢကဒုးန့ၢ်ထံဒုးနီၢ်ကီၢ်န့ၣ် အတအိၣ်နီတဖုနီတကရၢဘၣ်. KNDO KNLA အိၣ်အနံၣ် 60 ဧါ 70 ဧါ ပတတဲဘၣ်, တအိၣ်နီတဘျီဘၣ်. ထံဖိကီၢ်ဖိသ့ၣ် ပကတိၤတၢ်ဒီးသုတမ့ၢ်လၢပဒုးဒွဲၣ် သုးမုၢ်သံၣ်ဘိသ့ၣ်တဖၣ်အံၤဘၣ်. ပအဲၣ်ဒိးတဲသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် ဒုးတၢ်ဟ့ၣ်တၢ်ကနၣ်တၢ်ဂ့ၤလံ. နာ်က့ဒီးထံရူၢ်ကီၢ်သဲးအတၢ်ဂ့ၢ်ကီလၢခိၣ်နၢ်လၢ အကဘၣ်ပၢဆှၢဒီးဆှၢဝဲဒၣ်ပှၤတကလုာ် အကဘၣ်ဆှၢသုးမုၢ်သံၣ်ဘိတကလုာ်န့ၣ်ဒီး မ့ၢ်တၢ်ဂ့ၢ်ဆံးဘါစၢ်ဒီး မ့ၢ်ပှၤလၢထံရူၢ်ကီၢ်သဲးတအိၣ်နီတစဲးဘၣ်န့ၣ်လီၤ. ပမ့ၢ်တဲဒ်န့ၣ်ဟီဒီး ဘၣ်ပှၤနၢ်တနီၤနီၤဒံးဖးဆါညါ. ဘၣ်မနုၤလဲၣ် ပခိၣ်ပနၢ် KNU ခဲခဲန့ၣ်ဒီး အဝဲဒၣ်မၤဝဲဒၣ် ကီၢ်ပယီၤထံရူၢ်ကီၢ်သဲး လၢကဘှါလီၤဝဲဒၣ်ကီၢ်ပယီၤထံရူၢ်ကီၢ်သဲး အစိဘျီဝဲသူဝဲဒၣ်တၢ်ကတိၤတဖျၢၣ်အံၤ ပယီၤတဲဝဲ ပယီၤတၢ်န့ၣ်ဒီးထံရူၢ်ကီၢ်သဲးအတၢ်ဂ့ၢ်ကီန့ၣ်ဒီး ပကဘၣ်ဘှီလၢထံရူၢ်ကီၢ်သဲး တၢ်ဝဲန့ၣ်မ့ၢ်ဒၣ်ပယီၤတၢ်ကတိၤန့ၣ်လီၤ. တမ့ၢ်ပှၤကညီတၢ်ကတိၤဘၣ်. ဒီးပှၤကညီန့ၣ်သူဝဲဒၣ်ဒ်န့ၣ် အဃိဒီးပယီၤန့ၣ်ဒီးအိၣ်ဒီးထံရူၢ်ကီၢ်သဲး ပယီၤထံရူၢ်ကီၢ်သဲးန့ၣ်လဲၤလၢဟီၣ်ခိၣ်ဒီဖျၢၣ်ပှၤသ့ၣ်ညါ လဲၤကီၢ်ပယီၤယိၤကီၢ်တရူးမတၤ ကီၢ်ပယီၤန့ၣ်အိၣ်ဒီးထံရူၢ်ကီၢ်သဲး ပှၤကညီထံရူၢ်ကီၢ်သဲးတအိၣ်ဘၣ်. အဃိဒီးဝဲပပှၤကညီန့ၣ်န့ၣ် KNU န့ၣ် ကတိၤဘၣ်ဃးဒီးတၢ်ဂ့ၢ်ကီန့ၣ် ပကဘၣ်လဲၤလၢ ဝဲဒၣ် ပဘၣ်ဃဲၤလီၤထံရူၢ်ကီၢ်သဲး အစံးတၢ်န့ၣ်န့ၣ် အပာ်ဖျါထီၣ်ဝဲဒၣ် အ represent ဒၣ်ကီၢ်ပယီၤဖိ အကဲဒၣ်ပှၤပယီၤဖိ အဃိန့ၣ်ဒီး ပှၤပယီၤဖိတကလုာ် ပကဲပှၤကညီတကလုာ်န့ၣ် ပအိၣ်လၢကီၢ်ပယီၤပူၤ ပဘၣ်ဃးဒီးကီၢ်ပယီၤ အဃိန့ၣ်ဒီး ဒ်သိးကီၢ်ပယီၤတဘ့ၣ်ကဂ့ၤဒီးထံရူၢ်ကီၢ်သဲးကဘၣ်ကဂ့ၤထီၣ်အဂီၢ်န့ၣ်န့ၣ် ပပှၤကညီဝဲအံၤ ပဘၣ်ပာ်ဃုာ်ဂီၤဃုာ်လီၤ. အဝဲန့ၣ်အတၢ်ဂဲၤဆၢထၢၣ်န့ၣ်ဒ်န့ၣ် အဝဲကတိၤတၢ်ဒီးသုးခိၣ်ဆံးလ့ၣ်လိၤလိၤ သုးခိၣ်ကျၢၢ်သ့ၣ်တဖၣ်အံၤလိၤလိၤလီၤ. တမ့ၢ်လၢပတဲဆူးတဲဆါ တဲတရီတဲတပါနီတမံၤဘၣ်. ပအဲၣ်ဒိးတဲန့ၣ်န့ၣ် အခီပညီန့ၣ်န့ၣ် ကီၢ်ပယီၤအထံရူၢ်ကီၢ်သဲးန့ၣ်အိၣ်လံ. ဘၣ်မနုၤပတဲလၢထံရူၢ်ကီၢ် တၢ်လၢထံရူၢ်ကီၢ်သဲးစံးန့ၣ် ပှၤတဂၤလၢပှၤကီၢ်တဘ့ၣ်လၢအိၣ်ဒီးကျိၣ်စ့ အိၣ်ဒီးတၢ်ပၢတၢ် အိၣ်ဒီးပဒိၣ်ပပှၢ် အိၣ်ဒီးသုးမုၢ်သံၣ်ဘိလီၤန့ၣ်ဒီး ပှၤကိးလၢပှၤထံရူၢ်ကီၢ်သဲးအိၣ်လံ. ဝဲန့ၣ်ပထံရူၢ်ကီၢ်သဲးတအိၣ်ဒံးဘၣ်ဒီး ပကလဲၤတဲလၢ ကီၢ်ပယီၤတၢ်ဂ့ၢ်ကီန့ၣ် မ့ၢ်ဒၣ်ထံရူၢ်ကီၢ်သဲးတၢ်ဂ့ၢ်ကီ ပဘၣ်ဃဲၤလီၤ. ခီဖျိပလဲၤမၤဘၣ်ထွဲပသးဒီး ပှၤနၢအုၣ်နၢပ့ၤတခါန့ၣ် အဃိန့ၣ်ဒီး ပခိၣ်ပနၢ်သူတၢ်ကတိၤဝဲဒီး ဖိလံၤအီၤမၢဒုးတၢ်အ့ၣ်လိာ်သး ဒ်သိးလၢတၢ်ဒုးတၢ်ယၤ ပှၤသူဝဲဒၣ်တၢ်ဒုးတၢ်ယၤ အဃိန့ၣ်ဒီး ပခိၣ်ပနၢ်သ့ၣ်တဖၣ် မ့ၢ်တဂဲၤဆၢထၢၣ်ဒီး မ့ၢ်တကတိၤဖျါထီၣ်တၢ်ဒံးဘၣ်, တၢ်ကတိၤသ့ၣ်တဖၣ်ကြၢးလၢဟးထီၣ်လၢခိၣ်နၢ်ဖးဒိၣ်အကိာ်ပူၤ, တကြၢးဟးထီၣ်လၢပကိာ်ပူၤဘၣ်. နာ်က့ပအိၣ်ခိးဒီးပှၤတတဲဘၣ် ခိၣ်နၢ်ဒိၣ်ထီသ့ၣ်တတဲဘၣ်အဃိန့ၣ်ဒီး ပဝဲထံဖိကီၢ်ဖိကမျၢၢ်သ့ၣ်တဖၣ် ပဂဲၤဆၢထၢၣ်ဒီးပဘၣ်တဲန့ၣ်လီၤ. ပတတဲတသ့လၢၤဘၣ်. ဘၣ်မနုၤလဲၣ် တၢ်သူအီၤ မၤနၢၤအီၤကမျၢၢ်ခိၣ်နၢ် ဒ်သိးအဝဲသ့ၣ်တဖၣ်အံၤနီၤ တဲလီၤတၢ်ကွၢ်ညီကလာ်ဒီး လၢအဝဲသ့ၣ်န့ၣ်အဂီၢ်န့ၣ်ဘၣ်လီၤ. နာ်သက့န့ၣ်ဒီး ပှၤသူအီၤဂီၤထဲလဲၣ် တသ့ၣ်ညါလီၤအသးဘၣ်. အဝဲဘၣ်ဃးလၢထံရူၢ်ကီၢ်သဲး, ပှၤကီၢ်ပယီၤထံရူၢ်ကီၢ်သဲး, ဘၣ်မနုၤအဝဲပပှၤကညီ ပတဒုးအိၣ်ဒီးထံရူၢ်ကီၢ်သဲး ပတမၤပထံရူၢ်ကီၢ်သဲးအတၢ်မၤဘၣ်. ပပှၤကညီထံရူၢ်ကီၢ်သဲးစံးတၢ်န့ၣ် ဘၣ်ဃးဒီးပၢ်အူကၠံအတၢ်ကတိၤ လွံၢ်ထံၣ်လၢပာ်လီၤဝဲဒၣ် အဝဲန့ၣ် constitution လၢပာ်လီၤဝဲဒၣ် ဂၢၢ်ဂၢၢ်ကျၢၤကျၢၤ လၢဝ့ၢ်ဖၣ်ပူၣ်န့ၣ် ပဘၣ်မၤဂ့ၤတၢ်ဝဲန့ၣ်ဒီး ပကဘၣ်သူၣ်ထီၣ်တၢ်ဝဲန့ၣ်လီၤ. ပဒိၣ်ပပှၢ်လီၤတံၢ်လီၤဆဲး. အဃိဒီးအဝဲသ့ၣ်တဖၣ်အံၤ လဲၤဝဲ KNU ကဒုကလး ကဒုဒုက့ၤ ကဒုကဒဲဒီး လၢကဒုန့ၣ် ထံဒုန့ၣ်ကီၢ်က့ၤ အတကလးဒၣ်. အဃိဒီးအဝဲသ့ၣ်ကတိၤတၢ်ဝဲမ့ၢ်ဒၣ်တၢ်ကတိၤတဖျၢၣ်လၢ ကျၢၢ်ဘၢဝဲဒၣ် KNU လၢအမၤတ့ၢ်တၢ်လၢ ထံရူၢ်ကီၢ်သဲးလၢအတၢ်ကဆှီသ့ၣ်တဖၣ် အတၢ်ကဲဘျုးအဂီၢ်န့ၣ်လီၤ. အဝဲမ့ၢ်ပအဲၣ်ဒိးကတိၤတၢ်ဒီးပသုးခိၣ်ဒိၣ်ရှံလ့ၣ် လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဝဲန့ၣ် ယူးယီၣ်ပာ်ကဲအီၤ ဒ်အမ့ၢ် KNU ခိၣ်ကျၢၢ်ဖးဒိၣ်တဂၤန့ၣ်လီၤ. အဃိဒီးပကတိၤသကိးတၢ်ဒီးအီၤလၢမဲာ်သကိးမဲာ်တသ့ဘၣ်. နာ်က့ဒီး ယဲဒၣ်ခိၣ်နၢ်ယအဲၣ်ဒိးကတိၤတၢ်ဒီးအီၤကိးဂၤဒဲးလီၤ. အဃိန့ၣ်ဒီး အဝဲယပာ်လုၢ်ပာ်ပှ့ၤကိးနီၢ်ဂၤဒဲးလီၤ. အိၣ်ဒၣ်လၢယပာ်ဖျါဒီးယတၢ်ထံၣ် တၢ်လၢအဘၣ်ထွဲဘၣ်ဃးလိာ်အသးဒီးဟီၣ်ခိၣ်က့ၢ်ဂီၤ ပကသူၣ်ထီၣ်ထံကီၢ်လီၤ ပတၢ်ဒုးတၢ်ယၤ ပတၢ်ဂဲၤလိာ်ပတၢ်ထံရူၢ်ကီၢ်သဲးအသီၣ်န့ၣ်ဒီး ပကတိၤတၢ်တမံၤဒီး ပဒိးသန့ၤသးလၢပှၤတဖုန့ၣ်တမံၤဒၣ်တၢ်န့ၣ်ဒီး ပတလီၤဆီဒီးပှၤ ထိၣ်ဒ့ၣ်ပီၢ်ထံပီၢ်ယိာ်ကိးဘၣ်. အဃိန့ၣ်ဒီး တဟါညါအံၤန့ၣ်န့ၣ် ပအဲၣ်ဒိးတဲန့ၣ်န့ၣ် ပ KNU ခိၣ်နၢ်လၢမုၢ်မဆါတနံၤညါအံၤ အဒိန့ၣ်ဒီး ခဲခဲအံၤဝဲ ပဝဲသူၣ်ဘီၣ်သးစၢ်လၢအိၣ်လၢထံချၢကီၢ်ချၢ နးနးပၢၢ်ထံရူၢ်ကီၢ်သဲးဝဲဒၣ် အါထီၣ်ဂီၢ်ဒီး ခိၣ်နၢ်လၢပျၢၤပမ့ၢ်အိၣ်ဘၣ်ဒံးဒီးဖုဘိၣ်မၠးတဂၤအသိးန့ၣ်ဒီး ပှၤကူၣ်ဘၣ်ကူၣ်သ့ လၢမုၢ်မဆါတနံၤညါလၢဂဲၤဆၢထၢၣ် လၢတၢ်ကသူၣ်ထီၣ်ထံသူၣ်ထီၣ်ကီၢ် မ့ၢ်အိၣ်ဒံးယါအံၤဒီး ကဖး ကဘၣ်လဲၤသးဖးဂ့ၤ ပတၢ်ခဲလၢာ်ပမုၢ်လၢ်အီၤလၢပဖုဘီဒီး လီၤဂာ်လၢတဘၣ်ဂီၢ်ဘၣ်. ပကမုၢ်လၢ်အီၤသုးခိၣ်ကျၢၢ်နၢၤဒါဒီး ပှၤတပိာ်ဒီးအခံဘၣ် အါအဂီၢ်ဘၣ်. အဃိဒီးပှၤကညီအတၢ်ဟဲဝံဝဲန့ၣ်ဒီး တခါလၢ တၢ်ဂဲၤလိာ်ဝဲန့ၣ်ဒီး အတၢ်ဒုးတၢ်ယၤတၢ်တအိၣ်နီတမံၤဒံးဘၣ်. နာ်က့ဒီး ပအဲၣ်ဒိးတဲဟီန့ၣ်န့ၣ် ပခိၣ်ပနၢ်သ့ၣ်တဖၣ်အံၤ ပတဲဒီးပဖုဘီန့ၣ်န့ၣ် အဝဲ အကတီၢ်ဒီး KNU တမ့ၢ် KNU ကနၣ်အီၤဘၣ်. ပသ့ၣ်ညါလံ. ပှၤတဲလၢအမၤဝဲဒၣ် KNU တၢ်မၤ တမ့ၢ်အမၤ KNU တၢ်မၤဘၣ်. အမၤဒၣ်တၢ်ကစၢ်တၢ်မၤလီၤ တၢ်ရဲၣ်တၢ်ကျဲၤဝဲ မၤဒၣ်ဝဲလီၤ. KNU န့ၣ် လဲၤတယုၢ်တပျၢ်လီၤ. အမၤတၢ်တဘၣ်လီၢ်ဘၣ်စးအဃိဒီး တုၤလၢပမၤတၢ် နာ်သက့န့ၣ်ဒီး ပအဲၣ်ဒိးတဲန့ၣ်ဒီး တၢ်လၢပဖုဘီန့ၣ်ဒီး အဝဲအခိၣ်နူာ်ခိၣ်ဖးန့ၣ်အိၣ် လၢတၢ်ကသူၣ်ထီၣ်ထံသူၣ်ထီၣ်တၢ်အဲၣ်ပှၤကလုာ်န့ၣ်အိၣ် နာ်က့န့ၣ်ဒီး တၢ်လၢအကိးတံာ်ဃာ်အီၤ ဒ်သိးယတဲတ့ၢ် ဒ်သိးခိၣ်နၢ်တကျါအံၤန့ၣ် ဒ်သိးပတဲဝဲဒၣ်ပသုးခိၣ်ဒိၣ် ၡံလ့ၣ်န့ၣ် ပှၤသူအီၤလၢအတၢ်စံးတၢ်ကတိၤအဖီခိၣ်ဒီး အကစၢ်အီၤတသ့ၣ်ညါ ဆိကမိၣ်လၢဘၣ်လီၤ. ဘၣ်မနုၤတၢ်ကတိၤတၢ်ဒုးတၢ်ယၤတကျါန့ၣ်ဒီး ပှၤမ့ၢ်ဖီၣ်နၤလၢ ထံရူၢ်ကီၢ်သဲးတဖုလၢအဆှၢနၤအ ခေါင်းစဉ် န့ၣ်ဒီး အကခိၣ်တီ အတၢ်ပာ်လီၤဝဲန့ၣ်ဒီး နအိၣ်လၢတၢ်စှီၤဃာ်တခါန့ၣ်အပူၤန့ၣ်လီၤ. အဃိန့ၣ်န့ၣ် နဘၣ်သ့ၣ်ညါလၢနသဘျ့ဒီးတသ့ဘၣ်. အဃိဒီးဒ်သိးလၢကသဘျ့ဒီးကသ့အဂီၢ်န့ၣ်ဒီး ကျဲအိၣ်လၢကဘၣ်ပိာ်ဖးဒီး ကဘၣ်ဖီၣ်လိာ်စုဒီးဒုးအိၣ်ထီၣ်က့ၤကီၢ်သူလ့ၤသးသဟီၣ်လၢလၢပှဲၤပှဲၤ, ဘၣ်ဖီၣ်လိာ်စုဒီးဒ်သိး KTLA ကတရါထီၣ်ကျိတကျိအပိာ်ဖး, ခီပညီန့ၣ်ဒီး ပကဒုးထံသဘျ့ကီၢ်သဘျ့ဒီး ပိာ်ဖးယါန့ၣ်မ့ၢ်ဝံၤမး ဟဲက့ၤထိၣ်ခိၣ်လိာ်ခိၣ်, ဒီးဒုးအိၣ်ထီၣ် convention ဒုးအိၣ်ထီၣ်တၢ်တခါခါ referendum ကွၢ်လၢကဒုးအိၣ်ထီၣ် ကမျၢၢ်တၢ်ဃုထၢ ကမျၢၢ်တၢ်ပာ်ထီၣ်လီၢ်ပာ်ထီၣ်လါန့ၣ် ဟဲလၢကမျၢၢ် ကွၢ်လၢကမၤ နာ်က့ခဲနမ့ၢ်တပိာ်ဖးထီၣ်ဝံၤဒ်သိး KTLA နအိၣ်ဒံးတၢ်လၢ တၢ်ကဒုကယီၢ်ပူၤဖဲန့ၣ်ဒီး နဒုးအနခးန့ၣ်ဒီး အဘျုးတထီၣ်နီတခါဘၣ် ယတဲနၤသု, အိၣ်ဒၣ်လၢအဘျုးထီၣ်ဝဲသုဂီၢ်န့ၣ် တစဲးဖိတမှဲၤဖိ ဒီးတၢ်လီၢ်လၢသုအိၣ် ဝံၤဒီးမ့ၢ်ဘၣ်ဂီၢ်ဘၣ်ဒွါန့ၣ်ဒီး တၢ်လဲၤတၢ်က့ၤန့ၣ် နက အိၣ်ဒၣ်လၢ ခီဖျိန့ၣ်ဒီး မုၢ်ကျိၤဝဲၤကွာ်ကနုာ်လီၤမ့ၢ်ဂ့ၤ ကမၤအီၣ်မၤအီ လဲၤဝဲဒ်သိးဘိၣ်ဆံသူၣ်မၤဝဲန့ၣ်, အဝဲန့ၣ်ဘိၣ်ဆံသူၣ်မၤတ့ၢ်ဝဲဒီး အီၣ်ဝဲသ့ လဲၤဝဲသ့, အဃိဒီးသုဝဲသ့ၣ်တဖၣ် သုမ့ၢ်မၤ KNU သ့ၣ်တဖၣ် မၤဝဲဒ်န့ၣ် လဲၤဝဲသ့ အီၣ်ဝဲသ့, တၢ်မၤမ့ၢ်ဒၣ်တၢ်တမံၤဃီလီၤ. KNU ဧါ DKBA ဧါ PC ဧါ ခ့မတၤ တမံၤဃီလီၤ. အဃိန့ၣ်ဒီးခဲခဲအံၤန့ၣ် ပတဲဒ်ဒီးလၢ KTLA ပိာ်ဖးထီၣ်ဝဲန့ၣ်ဒီး ပတဲလၢအဘၣ်လဲၤလူၤသံဒ်တမ့ၢ်ဘၣ်. နာ်သက့န့ၣ်ဒီး တၢ်ဘၣ်တမံၤဃီန့ၣ်န့ၣ် လၢအကိးသတြီထီၣ်လၢကဒုးန့ၢ်ထံဒုးန့ၢ်ကီၢ်ဝဲ မ့ၢ်တၢ်လၢအဘၣ် မ့ၢ်ဒၣ်တၢ်ဃ့ထီၣ်ဝဲဒၣ် ဒ်သိးဘၣ်အိၣ်ကၠံအတၢ်ဃ့ထီၣ်လီၤ. အလဲၤတတုၤဧါတတုၤ တုၤဧါတတုၤဧါန့ၣ်န့ၣ် အိၣ်ဒံးဝဲဒၣ်လၢ ပှၤတကျါအံၤ KNDO KTLA ကပိာ်ဖးဒံးခဲဂၤ ကလီၤဖးဒံးခဲဂၤ ကအံးလိာ်သးဒံးဧါ. ဘၣ်မနုၤလဲၣ် အမ့ၢ်လဲၤဒ်အံၤန့ၣ်ဒီး ယသ့ၣ်ညါလီၤ ကဘၣ်လီၤဖးတၢ်တၢ်ခဲဂၤလီၤ. ဘၣ်မနုၤလဲၣ် ပဖုဘီခဲအံၤန့ၣ် ကတိၤတၢ် KNU ခိၣ်နၢ်တနာ်အီၤဘၣ်. ဒီးပဖုဘီခဲအံၤန့ၣ်ဒီး ဘၣ်မနုၤပှၤတဲတနီၤနီၤ တဲလၢထုးဖးသးမး ထုးဖးသးမး ဖုဘီနတထုးဖးဘၣ်. ဖုဘီတၢ်မၤအီၤ ဖုဘီမၤ ဘၣ်မနုၤလဲၣ်န့ၣ်ဒီး အဝဲဒၣ်တူၢ်နၢအုၣ်အသး တူၢ်နၢအုၣ်အသးလၢကမျၢၢ်, ပမ့ၢ်တဲန့ၣ်န့ၣ် တူၢ်နၢအုၣ်အသးလၢကမျၢၢ် ကမျၢၢ်တဲဒီးဖုဘီဒီးဘၣ်လီၤတၢ်ဟးထီၣ်လၢ ပအိၣ်ပှၤတယူၤခံ ပှၤသူၣ်ပှၤသးပှၢ် ခိၣ်တဆှါခံတဆှါကျါန့ၣ် အခံဒီးမၤအီပီပီ အဘၣ်တူၢ်ဘၣ်ဝဲက့ၤ တကပၤဟီန့ၣ်ဒီးအဝဲ အမၤတၢ်အသူဝဲဒၣ် KNU မ့ၢ်ဒ်သိးတၢ်ရဲၣ်တၢ်ကျဲၤ မ့ၢ်မၤအီၣ်မၤအီ မၤတမံၤဂ့ၤတမံၤဂ့ၤ မၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်မ့ၢ်လီၤတီလီၤတီလၢ KNU လီၤ. တတုၤတၢ်ရဲၣ်လၢအအိၣ်ဘၣ်. အဝဲန့ၣ်န့ၣ်ဒီး ပအဲၣ်ဒိးပာ်ထီၣ်လၢသုးခိၣ်ကျၢၢ်ဒိၣ်ကတၢၢ်န့ၣ် တထီၣ်ဝဲဘၣ် မၤဖဲခံဂၤတဂၤ ဝံၤဘျီန့ၣ်ဒီး အဝဲသူဝဲဒၣ် အီၣ်တၢ်အုၣ်ညၣ်တကွၢ်တၢ်အုၣ်မဲာ်ဘၣ် မၤအီၣ်ကၠၢကၠၢန့ၣ် ဝံၤဒီးတၢ်ခဲလၢာ်ကကတဲာ်ကတီၤမၤမၤမၤဝဲဒၣ် တၢ်မ့ၢ်ဘၣ်ဂီၢ်ဘၣ်ဒွါဒီး သူၣ်ထီၣ်ထံသူၣ်ထီၣ်ကီၢ်မ့ၢ်တသ့ဘၣ်ဒီး ကမၤဝဲဒ်သိးအဖုအဖုကၠိလၢညါန့ၣ် ပတဲပၠးန့ၢ်သုထဲန့ၣ်ဒီး ဘၣ်မၤအီၣ်မၤအီဝဲ ဟံၣ်တဒူၣ်ဃီတထၢ ကရူၢ်တကဝီၤ သုးက့တကဝီၤ မၤကသ့တၢ်အီၣ်တၢ်ကသ့တၢ်တၢ်ယါန့ၣ် တၢ်မၤသ့ၣ်တဖၣ် ပမ့ၢ်မၤလီၤဒ်အံၤ တၢ်မံမီၢ်လဲၤမ့ၢ်တုၤဘၣ်ဖုလီၤဒီး ပမၤသကိးဒီးသုးက့အဂၤန့ၣ် ထဲပသုးက့ယဲၢ် ပမူမ့ၢ်သ့ ပအီၣ်မ့ၢ်သ့ ပလဲၤမ့ၢ်သ့ တၢ်သ့ၣ်တဖၣ်အံၤမ့ၢ်ဒၣ်ပှၤတဆှါဘၣ်တၢ်ကူၣ်တၢ်ဖးလီၤ. ပဘၣ် ပှၤတနီၤတဲလၢတဲသကိးတၢ်ဒီး သုးက့အဂၤတန့ၢ်ဘၣ် မၤအဃိတနာ်အဃိဒီး မၤစၢၤဖဲမၤန့ၢ်မၤန့ၢ် ဒီးမၤဘၣ်စၢၤခူသူၣ်ကတီၤလီၤဘၣ်သးခူသူၣ် ဒီးသူဝဲဒၣ် KNU အမံၤ ဒီးပှၤတဲ ပှၤမ့ၢ်မၤတၢ်မံၤမံၤဒီး တၢ်ခဲလၢာ်ကဆှဲကလီၤတီလၢ KNU အဝဲဒၣ်တဘၣ်ဃးယၤဘၣ် အဝဲဒၣ် ပတဲဒၣ် KNU တကနၣ်ဘၣ် KNU တဲဒၣ်ပတကနၣ် ပမၤတၢ် ခီဖျိဒီး သူဝဲဒၣ်တၢ်ဒီသဒၢတခါစ့ၢ်ကီး နာ်က့ဒီးပအဲၣ်ဒိးတဲပပှၤကညီ ပကလဲၤလၢထံရူၢ်ကီၢ်သဲးတၢ်မၤသ့ၣ်တဖၣ် မ့ၢ်ဒၣ်ပယီၤအတၢ်မၤ, တၢ်ကူၣ်တရံးပယီၤအတၢ်ဆိကမိၣ် ပယီၤအတၢ် ကီၢ်ပယီၤဒီတဘ့ၣ်အထံရူၢ်ကီၢ်သဲးန့ၣ်မၤဝဲဒ်အံၤ. အဃိပတအဲၣ်ဒိးလၢပပှၤကညီဖိသ့ၣ်တဖၣ် မၤတၢ်ဒ်အံၤဘၣ်. ကျဲအိၣ်လံ, ဖျိဖျိဖျါဖျါလၢတၢ်ဒါလီၤတၢ်ပာ်လၢဟီၣ်ခိၣ်အမဲာ်ညါအံၤ, ပှၤလၢလီၢ်ကီထံလီၢ်ကီကီၢ်ဒံးဘၣ်မၤဒ်လဲၣ် ဘၣ်လဲၤဒ်လဲၣ် ဘၣ်အီၣ်ဒ်လဲၣ်. တလိၣ်လၢပဟးဆိကမိၣ်န့ၣ်ဒီး ပခီၣ်ဖံးပယီၤတၢ်ဒီး မၤအီၤခုသ့ၣ်ခုလ့ၣ် မၤကဒံကဒါမၤ, ပမ့ၢ်မၤဒ်အံၤဒီး ဒ်သိးယတဲတ့ၢ်န့ၣ်လံ ပှၤအါဂၤသ့ၣ်ညါဝဲနာ်ဝဲဒၣ်, နၢ်ပၢၢ်ဝဲဒၣ်လၢ ပပှၤကညီအံၤန့ၣ်န့ၣ် မုၢ်ကအိၣ်တနံၤန့ၣ်ဒီး ပပှၤကညီန့ၣ်မုၢ်ကအိၣ်ဝဲဒၣ်တနံၤန့ၣ်ဒီး ပကအိၣ်က့ၤဒီးပထံပကီၢ်တနီၤ, နာ်က့ဒီးတၢ်အိၣ်သးမ့ၢ်ဒ်အံၤဘၣ်ဖုးသပှၢ်ကတၢၢ်န့ၣ်န့ၣ် ခဲကဲဒီးပသ့ၣ်ညါလံ. ဖဲယကတိၤသကိးဒီးပသုးခိၣ်ကျၢၢ်နၢၤဒါ သုးခိၣ်ကျၢၢ်နၢၤဒါဒီးအဝဲဆဲးကျၢယၤ ဒီးပဆဲးကျၢလိာ်ပသး ပကတိၤသကိးတၢ်, ဒီးမ့ၢ်ခိၣ်နၢ်တဂၤလၢ အိၣ်ဒီးတၢ်နၢ်ပၢၢ်နၢ်ပှၤလၢပတၢ်ကတိၤလိာ်သးတခီယၤခီယၤဘၣ်ဒီး အိၣ်ဒီးတၢ်ဒိကနၣ်လီၤတံၢ်လီၤဆဲး ပတဲတနၣ်ရံၣ်ခံနၣ်ရံၣ် တံာ်တာ်တနၣ်ရံၣ်ခံနၣ်ရံၣ် ဒိကနၣ်ဝဲကဲ. အဃိဒီးပအဲၣ်ဒိးပာ်လုၢ်ပာ်ပှ့ၤ တမ့ၢ်လၢယပာ်ဒိၣ်အီၤ ယဆိကမိၣ်ဒိၣ်အီၤ ဒီးယပတြၢၤတမ့ၢ်ဘၣ်. ဘၣ်မနုၤ ခိၣ်နၢ်သ့ၣ်တဖၣ် ယကတဲဒၣ်ဒီးတနၣ်ရံၣ်ခံနၣ်ရံၣ်ဒီး အကဒိကနၣ်ဝဲန့ၣ် ယဆိကမိၣ်သးလၢတအိၣ်ကြီဘၣ်. တၢ်တမံၤအံၤဒ်တၢ်ဂံၢ်ဆံးဘါစၢ်လၢအအိၣ်ဒံးဒီဒူၣ်လၢပတဲအီၤတသ့ဘၣ်. ခီဖျိပအိၣ်လၢတၢ်ကတဲာ်ကတီၤသးအဖီခိၣ်ဒ်လီၤအဃိန့ၣ်ဒီး မ့ၢ် ပှၤတဖုဒီးတဖုအိၣ်ကတဲာ်ကတီၤသး ပကတဲတ့ၢ်ဘၣ်ကဲန့ၣ် ပကတဲတ့ၢ်မးလၢဖုဘီနာ်က့ အိၣ်ဒီးတၢ်ကတဲာ်ကတီၤသး, ပသုးခိၣ်ကျၢၢ်နၢၤဒါအိၣ်ဒီးတၢ်ကတဲာ် ပှၤတဖုအိၣ်ဒီး တၢ်ကတဲာ်ကတီၤသးအကျါန့ၣ်န့ၣ် အမ့ၢ်ပိာ်ထီၣ်မ့ၢ်တဘၣ်လီၤတီၤန့ၣ် အက့ၢ်အံၤလိာ်တိၢ်နါလီၤသးဒ် တၢ်လၢယအဲၣ်ဒိးတဲန့ၣ် ခီဖျိဒီး အိၣ်လၢတဂၤတဂၤတၢ်ကတဲာ်ကတီၤသး တဂၤတဂၤ ideology လၢ တၢ်ဆိကမိၣ်ဒၣ်ဝဲ ပတၢ်တဂၤပတၢ်ထံၣ်ဂ့ၤဒၣ်ဝဲန့ၣ် ပဘၣ်မၤဒ်အံၤလၢနဖုန့ၣ် ပဘၣ်မၤဒ်လၢနဖုအဃိဒီး အိၣ်ဒၣ်တဂၤကစၢ်မၤမၤ အဃိဒီးကၢၢ်ဖှိၣ်တန့ၢ် ပဟဲက့ၤလၢတၢ်ပၢခိၣ် guidelines လၢတၢ်ပာ်လီၤအီၤ ဒီးပဟဲက့ၤတသ့ဘၣ်အဃိဒီး တဂၤမၤတၢ်ထံၣ်လၢနဖုဒီး ကွၢ်လၢနဂၤဖု ဖုဘီဘၣ်ဒီးပိာ်ဖုဘီခံန့ၣ် ဖုနၢၤဒါဘၣ်ဖုဖုရှ့လ့ၣ် ဘၣ်တပိာ်ဖုရှ့လ့ၣ်ခံအဒိ ဖုကွဲးထူဘၣ်ဒီးလဲၤဖုကွဲးထူ BGF ဘၣ်ဒီးလဲၤ BGDKB လဲၤ အခီဖျိန့ၣ်ဒီး တၢ်လီၤတံၢ်လီၤဆီတအိၣ်ဘၣ် ပအဲၣ်ဒိးတဲကွၢ်လၢ အထံၣ်ဝဲအဂ့ၤတဖုဘၣ်တဖု ဘူးတဖုညီတဖုန့ၣ်ဒီး ပတြၢၤဝဲဒီးပိာ်ဝဲဒ်န့ၣ်လီၤ. အဃိဒီးပပှၤကညီအတၢ်ပၢၢ်ဆၢ အမ့ၢ်အတီအမုၢ်အနီၢ် လၢကပိာ်ဖးသးကလါထီၣ် မုၢ်မုၢ်နီၢ်နီၢ်န့ၣ်ဒီး ခဲခဲဒုး တအိၣ်လီၤတံၢ်လီၤဆဲးဒံးဘၣ်. ပတဲလၢ KTLA န့ၣ်လီၤတံၢ်လံ. အဝဲန့ၣ်ပတဲတသ့ဒံးဘၣ်. ဘၣ်မနုၤလဲၣ် ပတဲတသ့ဒံးဘၣ်စံးတၢ်န့ၣ်န့ၣ် ခဲခဲန့ၣ်ဒီး တၢ်ပာ်သူၣ်ပာ်သးဒ်ပတဲသ့မး, ပကမၤန့ၢ်ထံမၤန့ၢ်ကီၢ်လီၤ ပှၤကညီကဘၣ်အိၣ်ထံကီၢ်လီၤ. သူၣ်ပိာ်သးဝးကန့ၣ်အိၣ် နာ်သက့ဒီး ပမ့ၢ်ကွၢ်လၢတၢ်အိၣ်သးလၢဟီၣ်ခိၣ်မဲာ်ဖံးခိၣ်မ့ၢ်ဂ့ၤ, ဒီး ဟီၣ်ခိၣ်မဲာ်ဖံးခိၣ်စံးတၢ်န့ၣ်ဒီး အဝဲန့ၣ် ပတပာ်လီၤပသးလၢ KTLA န့ၣ် အလီၢ်အိၣ်ထဲသုးက့ဃုဒီးသုးက့လွံၢ်ဘၣ်. ကီၢ်သူလ့ၤဒီတဘ့ၣ်ဒီးမ့ၢ်ဒၣ် KTLA, ကီၢ်သူလ့ၤဒီတဘ့ၣ်ဒီးကီၢ်သူလ့ၤဖိ သုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ဒ်သိးကကဲဝဲဒၣ်ကီၢ်သူလ့ၤအသုးနီၢ်နီၢ်ဒီး ကသ့ၣ်ညါဝဲဒၣ်ကီၢ်တဘ့ၣ်မ့ၢ်ပတၢ်န့ၣ်ဒီး အဝဲန့ၣ်ပမူပဒါလီၤ ပတပာ်လီၤသးလၢ ထဲ KTLA တၢ်ကရၢကရိ ထဲ DKBA တၢ်ကရၢကရိတမ့ၢ်ဘၣ်. နာ်သက့ဒီးပဘၣ်မၤဘၣ် တၢ်သ့ၣ်တဖၣ်န့ၣ် တနၢ်ပၢၢ်ပှၤဘၣ်အဃိန့ၣ်ဒီး ပဘၣ်နုာ်လီၤတဲသကိးဒံး, ပဘၣ်တဲသကိးဒီးရှံလ့ၣ်မ့ၢ်ဂ့ၤ, ပဘၣ်တဲသကိးဒီးဖုဘီမ့ၢ်ဂ့ၤ, ပဘၣ်တဲသကိးဒီးဖုမတၤ ဒီဒူၣ်ဒံး လၢ ပပှၤကညီလၢပလီၢ်ကီဝဲဒၣ်ကီၢ်သူလ့ၤသ့ၣ်တဖၣ်, ထံသဘျ့ကီၢ်သဘျ့သ့ၣ်တဖၣ်, ပကသူၣ်ထီၣ်က့ၤပပှၤကညီထံရူၢ်ကီၢ်သဲးဒ်လဲၣ်. ပထံရူၢ်ကီၢ်သဲးတအိၣ်ဒံးဘၣ်, ပတဲလၢပကလဲၤ ထံရူၢ်ကီၢ်သဲးတၢ်ဂ့ၢ်ကီ ပဘၣ်ဃ့ၢ်လီၤလၢထံရူၢ်ကီၢ်သဲး, အဝဲန့ၣ်မ့ၢ်ဝဲဒၣ်ပယီၤသူပှၤဒီး ပပှၤကညီဖးပိာ်တယူၤပှၤခံဒီး ပကတိၤတယူၤတၢ်. အဃိန့ၣ်ဒီး ပမ့ၢ်တဲလၢပထံရူၢ်ကီၢ်သဲးတအိၣ် ပှၤကညီတနီၤနီၤန့ၣ် ဆိကမိၣ်ဝဲဒၣ်သးကသ့ၣ်ဖးလီၤ. ဆိကမိၣ်ဝဲလၢ KNU တၢ်ပၢတၢ်ပြးအိၣ်ဖးယံာ်လၢထံရူၢ်ကီၢ်သဲးဖးယံာ်, တၢ်ဝဲန့ၣ်ပှၤတကိးထံရူၢ်ကီၢ်သဲးဘၣ်. မ့ၢ်ဒၣ်တၢ်မၤအီၣ်မုၢ်ဆ့ၣ်မၤအီၣ်မုၢ်ဂီၤ တၢ်ကရၢကရိ မူကန့ၢ် ကသးကန့ၢ်အဂီၢ် ဘၣ်မၤအီၤဒ်န့ၣ်လီၤ. ပ KTLA စ့ၢ်ကီး ဒ်သိးလၢမူကန့ၢ်အဂီၢ်န့ၣ်ဒီး ခဲခဲန့ၣ်ဒီး အဝဲမ့ၢ်ဒၣ်လၢ အိၣ်ထီၣ်လၢကဘၣ် survive လၢကမူကသ့အဂီၢ် သုတသံတဂီၢ်န့ၣ်ဒီး ကန့ၣ်ဒီးတမ့ၢ်လၢကလဲၤလၢတၢ်ဒုး နထံဒုးနထံအပတီၢ် ဒ်န့ၣ်ထံဒုးနကီၢ်ပတီၢ်ဒ်တန့ၢ်ဒံးဘၣ်. နာ်က့ဒီးပအဲၣ်ဒိးလၢတယံာ်ဘၣ်ဒီးကဘၣ်မၤတၢ်ဖျိဖျိဖျါဖျါလီၤ. ပတအဲၣ်ဒိးလၢ မၤတၢ်ဒ်သိးပ KNU မၤတ့ၢ်အနံၣ် 20, 30, 40, 70 ဒံးဘၣ်. အဝဲန့ၣ်ပတဲသကိးဒီးပသုးခိၣ်ကျၢၢ်နၢၤဒါ နာ်က့ဒီး ပလိၣ်ဘၣ်ပှၤကူၣ်ဘၣ်ကူၣ်သ့ ပလိၣ်ဘၣ်ပှၤသူၣ်ဘီၣ်သးစၢ်အါဂီၢ်ဂီၢ် လၢဖျဲးစီၤလၢအသီ လၢဖုဘီ ပာ်လီၤဝဲဒၣ်လၢဘၣ်မၤဝဲန့ၣ်ဒီး ဖုဘီမ့ၢ်တမၤဝံၤဘၣ်ဒီး ပမူပဒါအိၣ်လၢပကဘၣ်မၤဝံၤက့ၤ ပအဲၣ်ဒိးတဲယၤန့ၣ် အဃိန့ၣ်ဒ်သိးလၢယတဲန့ၣ်ဒီး အါစုအါဘျီပှၤအါဂၤမုၢ်လၢ်အီၤတၢ်လၢပ KNU ခိၣ်နၢ်, ပှၤအါဂၤမုၢ်လၢ်အီၤတၢ်လၢဖုဘီၣ်, ပှၤအါဂၤမုၢ်လၢ်အီၤတၢ်လၢဖုနၢၤဒါဧိၤ, တၢ်လၢပှၤတကျါန့ၣ် အတကနၣ်တၢ်က့ၤဆိလၢၤဘၣ်, တမ့ၢ်တဲတၢ်ကတိၤလၢၤလဲၣ်. တၢ်လၢ KNU န့ၣ်ဒီး တမ့ၢ်လၢကနၣ်ဖုဘီၣ် အဒိဒီးမဟါလၢတၢ်အိၣ်ဖှိၣ်ပှၤက့ၤလီၤန့ၣ်ဒီး အဝဲဒၣ် ပှၤသးစၢ်လၢအိၣ်လၢထံချၢကီၢ်ချၢ ပှၤလၢပပာ်အီၤလၢ ခီပဃုထၢဒီး ပှၤဃုထၢဒီးက့ၤလီၤသ့ၣ်တဖၣ်န့ၣ် အက့ၤလီၤဒီးတပူၤဒီး KNU ဘၣ်, တၢ်ဘၣ်မနုၤလဲၣ်. တၢ်လၢ KNU န့ၣ် မ့ၢ်ကနၣ်တၢ်န့ၣ် အကနၣ်တၢ်ဖးယံာ်လံ ဘၣ်ဃးတၢ်သူၣ်ထီၣ်ထံသူၣ်ထီၣ်အဂီၢ်န့ၣ် အဝဲဒၣ်တၢ်ကတိၤလၢအသူဝဲသ့တဖျၢၣ် ဒ်သိးလၢဒ်သိးယတဲကိးကန့ၣ်န့ၣ် ပကသူၣ်ထီၣ်ထံသူၣ်ထီၣ်အဂီၢ်န့ၣ် ပလိၣ်ပှၤခဲလၢာ်, တၢ်ကတိၤဝဲန့ၣ်မ့ၢ်ဒၣ်တၢ်ကတိၤလၢ ပှၤဒီသဒၢလီၤ ပှၤ defend လီၤပှၤသး ပကအိၣ်မူကသ့အဂီၢ်, တၢ်နီၢ်နီၢ်ဟီန့ၣ်ဒီး တအဲၣ်ဒိးမၤတၢ်ဝဲန့ၣ်ဘၣ်. အဃိန့ၣ်ဒီး အဒိန့ၣ်န့ၣ် ပှၤမ့ၢ်ကိးယၤတဂၤဖိတဂၤ ပှၤမ့ၢ်တဲဟဲအိၣ်ကိးယၤ လဲၤအိၣ်ကိးနၤဝဲ မ့ၢ်ချုး ခံဘျီသၢဘျီ နလဲၤဘၣ်ဒၢးခီၣ်ထံး နတလဲၤထီၣ်နီတဘျီ မ့ၢ်ချုးဟဲ အခီပညီပှၤတအဲၣ်ဒိးလဲၤထီၣ်နဟံၣ်ဘၣ်. နာ်က့တၢ်ကတိၤဒ်လဲၤဝဲ ပကလဲၤဝဲ ပသူဒ်န့ၣ် KNU အဂီၢ်လၢဒ်သိးလၢဖုဘီတၢ်ကတိၤန့ၣ်ဒီး KNU န့ၣ်သူဝဲဒ်န့ၣ် ပကဒိကနၣ်ပကက့ၤမၤထွဲ အဝဲဒၣ် နတၢ်ဃ့တၢ်သ့ၣ်တဖၣ် KNU မ့ၢ်ကနၣ်န့ၣ်ကနၣ်ဖးယံာ်လံ ကသူၣ်ထီၣ်ပဒိၣ်န့ၣ်ဒီး အကသူၣ်ထီၣ်ကီၢ်သူလ့ၤပဒိၣ်ပျီပျီရှဲရှဲန့ၣ်ဒီး မုၢ်လၢ်တဂ့ၤ. အကီၢ်ပယီၤမ့ၢ်တပာ်ဘၣ်န့ၣ်ဒီး အမူတသ့ဘၣ်, သံလၢာ်ကၠီကျါန့ၣ် သံန့ၣ်တလီၤတီၢ်ပၠးဒီးဘၣ်, သံဆၢထၢၣ်ပၠးဒီးဒံး. ဘၣ်မနုၤလဲၣ်န့ၣ်ဒီး ပအဲၣ်ဒိးတဲဒ်လဲၣ်န့ၣ်ဒီး အမ့ၢ်မၤတၢ်တမံၤဂ့ၤတမံၤဂ့ၤ အတၢ်ဖံးတၢ်မၤတမံၤဒီး တပူၤဒီးကီၢ်ပယီၤဘၣ်. ဒီးကီၢ်ပဒိၣ် နာ်က့ခဲလီၤကိးညါလၢတကိးဝဲကီၢ်ပဒိၣ်ဒံးဘၣ်, လၢညါဘျီလၢကီၢ်ပဒိၣ်မးကီၢ်ပဒိၣ်, ဟဲတကီၢ်ပဒိၣ်လီၤစှၤကဲ အဃိန့ၣ်န့ၣ် တဟါညါအံၤန့ၣ် ပအဲၣ်ဒိးတဲတၢ်ဟီန့ၣ်န့ၣ် KNU န့ၣ် တမ့ၢ်လၢအကကနၣ်လၢ ပဝဲလၢပှၤလၢအကသူၣ်ထီၣ်ထံသူၣ်ထီၣ်ကီၢ်သ့ၣ်တဖၣ်လၢၤဘၣ်. မ့ၢ်တဲတၢ်ကတိၤလၢန့ၣ် မ့ၢ်အဲၣ်ဒိးကနၣ်န့ၣ် ကနၣ်ဖးယံာ်လံ တနံၣ်ခံနံၣ်သၢနံၣ်လံ. အဃိန့ၣ်ဒီး အဝဲဒၣ်အိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးခိၣ်နၢ်လၢအဒုးတၢ်သ့ၣ်တဖၣ်အံၤ ဒ်သိးပဖုဘီမ့ၢ်ဂ့ၤ, ပဖုၡံလ့ၣ်မ့ၢ်ဂ့ၤ, ဖုနၢၤဒါမ့ၢ်ဂ့ၤ ပသ့ၣ်လၢဂဲၤဆၢထၢၣ် ဖုနၢၤဒါဝဲဒၣ်တၢ်ပျီလံ, ဖုဘီဖုၡံလ့ၣ်သ့ၣ်တဖၣ်ဒီး အဝဲအိၣ်ဒံးလၢ KNU တၢ်တီခိၣ်ရိၣ်မဲဖီလာ်, KNU အ objective အ goal အတၢ်ပညိၣ်ဖးဒိၣ်မိၢ်ပှၢ်န့ၣ် ကသူၣ်ထီၣ်ကီၢ်ပယီၤ democracy တၢ်ဃူတၢ်ဖိး လၢပှၤကိးကလုာ်ဒဲးအဂီၢ်န့ၣ်လီၤ. ဒီးနမ့ၢ်အဲၣ်ဒိးသူၣ်ထီၣ်တၢ်ဃူတၢ်ဖိးကီၢ်ပယီၤအဂီၢ်ဒီး ပှၤတမၤတၢ်လၢတုၤလၢ revolution စုကဝဲၤတၢ်တုၤဘျီန့ၣ်ဒီး ပှၤတသူၣ်ထီၣ် democracy နီတဂၤလၢၤဘၣ်. ပသူၣ်ထီၣ်ထံသူၣ်ထီၣ်ကီၢ်, ပှၤအိၣ်လၢအသီ ပှၤမၤလၢအသီ, ပမ့ၢ်မၤဝဲဒၣ်လၢစုကဝဲၤတၢ်တုၤမးန့ၣ် တၢ်ခဲလၢာ်ကဘၣ်လီၤဆီ, တၢ်လီၤလၢသွံၣ်လီၤလၢညၣ်ဘျီန့ၣ်ဒီး တၢ်ကဘၣ်ကဲထီၣ်ပတၢ်, တမ့ၢ်လၢတၢ်ဝဲန့ၣ် ကဘၣ်ကဲထီၣ်ပှၤခဲလၢာ်အတၢ်တမ့ၢ်ဘၣ်. အဝဲပမ့ၢ်တဲလၢပျီပျီန့ၣ် သွံၣ်ညၣ်လၢဟဲလီၤလူဝဲန့ၣ် ကဘၣ်ကဲထီၣ်ပတၢ်, တမ့ၢ်လၢပှၤခဲလၢာ်အဂီၢ်ဘၣ်. ပှၤခဲလၢာ်အဂီၢ်စံးဒၣ်န့ၣ်န့ၣ် ကဘၣ်ဟဲပတၢ်ဝံၤမး မ့ၢ်သ့ၣ်ညါလၢနတၢ်မး နပာ်ပနီၣ်လၢပှၤဂၤကဟဲအိၣ်သ့, နကလဲၤဘျီဃီပြၢပြၢယၤန့ၣ်တသ့ဘၣ်. အဃိန့ၣ်ဒီး တဟါညါအံၤန့ၣ်န့ၣ် ဘၣ်ဃးလၢထံရူၢ်ကီၢ်သဲး ပအဲၣ်ဒိးတဲဒၣ် ပဖုၡံလ့ၣ်ကတိၤတၢ်လၢ ခီပညီဒီး ပလိၣ်ဘၣ်ကီၢ်ချၢခဲလၢာ် ပလိၣ်ဘၣ် DKBA ပလိၣ်ဘၣ် BGF ပလိၣ်ဘၣ် PC အဝဲန့ၣ်မ့ၢ်တၢ်လၢအဘၣ် ပလိၣ်ဘၣ် တၢ်ခဲလၢာ် နာ်က့ဒီးတၢ်လၢပလိၣ်ဘၣ်သ့ၣ် ပမ့ၢ်အိၣ်လၢတၢ်ကမၣ်အပူၤန့ၣ်ဒီး ပတၢ်လိၣ်ဘၣ်ကျါမ့ၢ်တၢ်ကလီလီၤ. ပလိၣ်ဘၣ်တၢ်ကျါအံၤ ပကဘၣ်ဟးထီၣ်ကွံာ်လၢတၢ်တလိၣ်ဘၣ်အချၢ အဃိန့ၣ်ဒီး ပအဲၣ်ဒိးကတိၤဒီးခိၣ်နၢ်လိၤလိၤ လၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤ ပလူယူးယီၣ်ပာ်ကဲဘၣ် ပဖုၡံလ့ၣ်န့ၣ်ဒီး အဝဲလၢညါအိၣ်ဒီးဖုဘိၣ်မၠးတပူၤဃီလီၤ ပှၤသ့ၣ်တဖၣ်အံၤ ပဖုနၢၤဒါတပူၤဃီလီၤ. အဃိဒီး ဖုနၢၤဒါဟီဒုးမ့ၢ်လၢညါတၢ်ဘၣ်ဂ့ၢ်ဝံၤအိၣ်ဒ်လဲၣ်. ခီဖျိလၢဒ်သိးဝဲပှၤလီၤန့ၣ် တၢ်တဘၣ်လၢၤဘၣ်ဘျီန့ၣ် တၢ်တသ့ၣ်ညါပှၤကလဲၤလၢ ပှၤကအီၣ်ပှၤအ့ၣ်လီၤန့ၣ် ပှၤအီၣ်ပမ့ၢ်ပလဲၤအီၣ်ဃုာ်လီၤ ပတအီၣ်လၢၤဘၣ် ပဟးပဒံလီၤန့ၣ် ပအဲၣ်ဒိးဟ့ၣ်တၢ်ဒိန့ၣ် ပှၤသ့ၣ်တဖၣ်န့ၣ်ဒီး KNU ကလဲၤဖဲန့ၣ်လီၤန့ၣ်ဒီး သ့ၣ်ညါဘံတက့ၢ်လံန့ၣ်န့ၣ် တလီၤဆီယံၤဟ့ၣ်တၢ်ဒိမုၢ်ကၢၢ်န့ၣ်ဘၣ်. အဃိဒီး ကြၢးလၢပိာ်ဖးသးကလါဒီး ထုးဖျိလီၤသးကဘၣ်ဘူၣ်, ဒီးမၤတၢ်လၢအသီလၢအဖျိဖျါ, ဒီးပှၤကလုာ်လိၣ်ဘၣ်နီၢ်နီၢ်, ပကဂဲၤဆၢထၢၣ်ဃုာ်, ထံဖိကီၢ်ဖိကဂဲၤဆၢထၢၣ်ဃုာ်. ခဲခဲအံၤန့ၣ်န့ၣ် သုးက့ယဲၢ်အပူၤ သုးက့ဃု သုးက့နွံ သုးက့ပတၢ်လၢအပူၤန့ၣ် ပှၤကဂဲၤဆၢထၢၣ်ကီၢ်သူလ့ၤဒီဒိၣ်လီၤ. နာ်က့န့ၣ်ဒီး KTLA န့ၣ်ဒီး ကဘၣ်အိၣ်ကတဲာ်ကတီၤသးလၢတၢ်ပှဲၤတအိၣ်ဒံးဘၣ်အဃိန့ၣ်ဒီး ဒ်သိးလၢတၢ်ကလၢကပှဲၤထီၣ်အဂီၢ်န့ၣ် ခဲဒ်ပအိၣ်လၢကျဲဖးဖီမုၢ် လၢပကဖုလီၤ လၢထံတိၣ်လိၣ်ပူၤလီၤ. အခီပညီန့ၣ်ဒီး တၢ်ကျဲဒ်အိၣ်လံ ပတၢ်မ့ၢ်ဖျါလီၤန့ၣ်ဒီး ပှၤတကျါန့ၣ် ကပိာ်ဖးသးကလါတၢ်လီၤ. အဃိဒီးပ တမ့ၢ်လၢကပိာ်ဖးသးလၢကအ့ၣ်လိာ်တိၢ်နါလိာ်သးဘၣ်. ပကဒုးထံၣ်တၢ်လၢအမ့ၢ်အတီနီၢ်နီၢ်, တၢ်လၢအမ့ၢ်အတီနီၢ်နီၢ်န့ၣ်န့ၣ် ပကတဲပၠးန့ၢ်က့ၤ ပဖိပလံၤသိး ဖိလံၤသ့ၣ်တဖၣ်ကထံၣ်ဘၣ်ဝဲအဂီၢ်, ဒီး ပခိၣ်ပနၢ်ကထံၣ်ဘၣ်ဝဲအဂီၢ်, ပကဘၣ်မၤကျဲလၢအသီပှၤကတၢၢ်လီၤန့ၣ်ဒီး မ့ၢ်တၢ်လၢယအဲၣ်ဒိးတဲလၢ ဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဝဲပှၤကိးယၤဖိခံဂၤသၢဂၤလၢအဃိန့ၣ်ဒီး ယကတဲသကိးထဲ ယအဲၣ်ဒိးတဲဟီန့ၣ်န့ၣ် တၢ်ကတိၤလၢပတဲအီၤ ပလိၣ်ပှၤခဲလၢာ် ပလိၣ်ပှၤတဖုဒီးတဖု ပလိၣ်ဘၣ်ပှၤကပာ်ဃုာ်ဂီၢ်ဃုာ်ဒီးစံးဒၣ်န့ၣ်န့ၣ် ပကဘၣ်ဟးထီၣ်ကွံာ်လၢတၢ်တလိၣ်ဘၣ်အတကွီၢ်အပူၤမ့ၢ်ဝံၤမး အဝဲန့ၣ်ပမၤတၢ်သ့ ခဲအံၤန့ၣ်န့ၣ် ပအိၣ်လၢတၢ်တကွီၢ်အိၣ်ဒီးပကတိၤတၢ်ဝဲန့ၣ် မ့ၢ်ဒၣ်ပကတိၤန့ၢ်ခဲဒၣ်ဒ်သိးပက defend လီၤပသး လၢပသ့ၣ်တဖၣ်အံၤအဂီၢ် ပှၤသ့ၣ်တဖၣ်န့ၣ်န့ၣ် သူဝဲဒၣ်တၢ်ကတိၤကဲထီၣ်လိၣ်ထီၣ် အဒိန့ၣ်ဒီး ပတဲဒၣ်ကဘၣ်ဘူး ပတဲကတိၤကျါန့ၣ်န့ၣ် မ့ၢ်ဒၣ်ပ defend လီၤပနီၢ်ကစၢ်သးလီၤ. တမ့ၢ်လၢတၢ်လီၤတိၢ်လီၤဆီနီတမံၤ ပှၤလၢတနီၤနီၤဒီး မ့ၢ်ကနၣ်ဃီၤဝဲဒီး အဒိန့ၣ် ပကဘၣ်မၤ state လၢအသီလီၤ. အဃိန့ၣ်ဒီး ပဘၣ်မၤ ပဘၣ်ဒုးလီၤပှၤသုးမီၤစိရိၤလီၤ. တၢ်ကတိၤကျါန့ၣ်မ့ၢ်ဒၣ်တၢ်ကတိၤ လၢပ defend လီၤပှၤတဂၤဒီးတဂၤကအိၣ်မူဘၣ် တၢ်ကရၢကရိတဖုတဖုဒီးမူဝဲကသ့အဂီၢ်န့ၣ်န့ၣ် မ့ၢ်ဒၣ်ပှၤသူတၢ်ကတိၤဝဲန့ၣ်လီၤ. အဃိဒီး တဟါညါအံၤဒ်ယအဲၣ်ဒိးကတဲခီဖျိန့ၣ်ဒီး ယနာ်သပှၢ်ကတၢၢ်လၢပှၤလၢအကတိၤတၢ်လၢ ပကဘၣ်ဒုးန့ၢ်ထံဒုးကီၢ် ပလိၣ်ပှၤခဲလၢာ်လီၤန့ၣ်ဒီး ကဟးထီၣ်ကွံာ်လၢ ပှၤလၢအတလိၣ်ဘၣ်တၢ်အပူၤ ဒီးကဘၣ်မၤသကိးတၢ် တလိၣ်လၢနဘၣ်လဲၤဆီတလဲပှၤတလိၣ်ဘၣ်တၢ်သ့ၣ်တဖၣ်န့ၣ်ဘၣ်. မ့မ့ၢ်ဒ်န့ၣ်လီၤဂာ်ဒ်သိး KNU လဲၤကတိၤဒီးပယီၤန့ၣ်ဒ်သိးသိးလီၤ. သးကလဲၤဆီတလဲဝဲဒၣ်ပယီၤန့ၣ် ပှၤကညီသးစၢ်တနီၤ သးကဆီတလဲဝဲ KNU ဒ်သိး KNU သးတလဲ ကလဲၤဆီတလဲပယီၤန့ၣ် အနံၣ် 60 70 ကွၢ်လၢနမၤပ့ၤ နမၤဒီးအါထီၣ်တဖုဒီးတဖု အါထီၣ်ရူၤရူၤလီၤ. အဃိန့ၣ်ဒီး အညါဒ်ယကတဲဘၣ်စၢၤထဲအံၤ ဆၢဂ့ၤဆၢဝါဘၣ်က့ၤမိၢ်ပၢ်ခိၣ်နၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ တၢ်ကတိၤအါတၢ်ကမၣ်တစှၤဘၣ် ဘှီဘၣ်သကိး ပျၢ်လိာ်သးတၢ်ကမၣ် တဂၤတဂၤလၢတၢ်ထံၣ်ဟ့ၣ်ထီၣ်သကိး ပာ်ဖျါထီၣ် ဟံးတၢ်လၢအဂ့ၤ တၢ်လၢတဂ့ၤဘၣ်န့ၣ် တဲကွံာ် ဒီးတၢ်လၢဘၣ်ဘှီဘၣ်န့ၣ် ဘှီဘၣ်မၤဂ့ၤထီၣ်သကိး န့ၣ်မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.